ဟါလၢအဂ့ၤကိးဂၤဒဲး, တနံၤညါအံၤန့ၣ် လါ August ထီၣ်ဝဲဒၣ် 3 သီ 2021 မ့ၢ်ဝဲဒၣ် Tuesday မုၢ်ယူာ်ဒီး ခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမူမူအ့ ကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤ. ဒီးတၢ်ကစီၣ်ခဲအံၤန့ၣ် ကပာ်ဖျါထီၣ်န့ၢ်သုလၢ Junta forms caretaker government, Min Aung Hlaing becomes prime minister နီၤ. ပယီၤသုးဒၣ်ဝဲန့ၣ်နီၤ အဝဲသ့ၣ်တဖၣ်ကဒံကဒါန့ၣ် ဒုးအိၣ်ထီၣ်ဝဲဒၣ်နီၤ caretaker government စံးတၢ်န့ၣ် အိမ်စောင့်အစိုးရနီၤ, စံးတၢ်န့ၣ် ပဒိၣ်လၢနီၤ အအံးထွဲကွၢ်ထွဲပာ်စၢၤဝဲဒၣ်နီၤ ထံကီၢ်ဖဲလၢအဝဲသ့ၣ်မၤဟးဂီၤပဒိၣ်အခါနီၤ. အဃိသတးန့ၣ် နကနၣ်တၢ်ခါအံၤတလိၣ်ညါနီတစဲးဘၣ်မ့ၢ်ဧါ. ဘၣ်ဆၣ်ဒီးတၢ်ဝဲအံၤန့ၣ် ပယီၤအတၢ်မၤနီၤ အဝဲသ့ၣ်မၤတၢ်လၢအတလိၣ်ညါနီတခါဘၣ်, မၤဟးဂီၤဝဲဒၣ်ပဒိၣ် မ့ၢ်ဝံၤန့ၣ် တဲဒၣ်လၢပဒိၣ်တအိၣ်ဘၣ်အဃိန့ၣ် အဝဲသ့ၣ်ကဘၣ်ထီၣ်ကဲပဒိၣ်နီၤ. ဒီးခဲအံၤဒၣ်ဝဲနီၤ ယပုၢ်ကလ့ မင်းအောင်လှိုင် ဒၣ်ဝဲနီၤ အဝဲန့ၣ် ဒုးကဲထီၣ်ဝဲဒၣ်အကစၢ်အသးလၢ prime minister နီၤ, အဝဲဒုးကဲထီၣ်ဝဲဒၣ်အသးလၢကိတိာ်ခိၣ်ကျၢၢ်နီၤ. အဃိသတးန့ၣ်နီၤ caretaker government န့ၣ်နီၤ ပယီၤကိးဝဲဒၣ်လၢ အိမ်စောင့်အစိုးရနီၤ. အိမ် န့ၣ် အကဲဝဲဒၣ်ဟံၣ်မ့ၢ်ဧါနီၤ, စောင့် န့ၣ် အိၣ်ခိးမ့ၢ်ဧါ, အစိုးရ န့ၣ် ပဒိၣ်နီၤ, အိမ်စောင့်အစိုးရ. အဃိသတးန့ၣ် တၢ်လၢပှၤမၢအိၣ်ခိးဟံၣ်န့ၣ် ကဲမနုၤလဲၣ်, ကဲလီၤ DOG တခါလီၤမ့ၢ်ဧါနီၤ. အဃိသတးန့ၣ်နီၤ မင်းအောင်လှိုင် ဒၣ်ဝဲကဲထီၣ်ဝဲဒၣ်ထွံၣ်ခီဟံၣ်နီၤ, ဒီးပကကွၢ်စၢ်ဝဲထွံၣ်ခီဟံၣ်တဒုအံၤနီၤ အဂ့ၢ်အကျိၤဒၣ်ဝဲနီၤ လၢတၢ်အဝဲဒုးကဲထီၣ်ဝဲဒၣ် အဝဲန့ၣ် ကစၢ်အသးလၢအဝဲန့ၣ် ကိတိာ်ဝဲအံၤန့ၣ်နီၤ တၢ်ကစီၣ်ဒၣ်ဝဲပာ်ဖျါထီၣ်ဝဲဒၣ်ဒ်လဲၣ်နီၤ. ဒီးအဝဲန့ၣ် ဒီး Salween တၢ်ကစီၣ်ဒၣ်ဝဲနီၤ Salween Press ဒၣ်ဝဲနီၤ ပာ်ဖျါထီၣ်ဝဲဒၣ်လၢနီၤ တဲဒၣ်လၢအဝဲန့ၣ် ပယီၤသုးဒၣ်ဝဲန့ၣ်နီၤ အဝဲသ့ၣ်ဒုးအိၣ်ထီၣ်ဝဲဒၣ် caretaker government ဒီး မင်းအောင်လှိုင် ဒၣ်ဝဲကဲထီၣ်ဝဲဒၣ် prime minister ကိတိာ်ခိၣ်ကျၢၢ်နီၤ, ဒီး State Administration Council နီၤ SAC နီၤ လၢအမ့ၢ်ဒၣ်ပယီၤသုးဝဲအံၤန့ၣ်နီၤ လၢလါ August 1 သီဝဲန့ၣ်နီၤ အဝဲအပပလီၢ်ဆ့ၣ်နီၤလၢအမ့ၢ်ဝဲဒၣ်နီၤ General မင်းအောင်လှိုင် သုးခိၣ်ကျၢၢ် မင်းအောင်လှိုင် ဒၣ်ဝဲကဲထီၣ်ဝဲဒၣ် prime minister အဝဲန့ၣ် အဝဲသ့ၣ်အတၢ်ကစီၣ်လၢ အဝဲန့ၣ်ရၤလီၤဝဲဒၣ်လၢနီၤ TV နီၤ တၢ်ကစီၣ်သန့တဘျုးခါလၢကီၢ်ပယီၤပူၤဒီးဝဲပာ်ဖျါထီၣ်ဝဲဒၣ်, ဒီး မင်းအောင်လှိုင် ဒၣ်ဝဲတဲဝဲဒၣ်လၢနီၤ တဲဒၣ်လၢအဝဲဒၣ်ဝဲနီၤ ကမၤဂၢၢ်မၤကျၢၤဝဲဒၣ်ထံကီၢ်တုၤဝဲဒၣ်လၢ 2023 နီၤ တုၤလၢအဝံၤ ဒီးကဒုးအိၣ်ထီၣ်ဝဲဒၣ်တၢ်ဃု ကမၤဝဲဒၣ်တၢ်ဃုထၢအသီတဘျီမ့ၢ်နီၤ. အဃိသတးန့ၣ် မင်းအောင်လှိုင် ဒၣ်ဝဲနီၤ အဝဲတဲဒၣ်လၢနီၤ တုၤဝဲဒၣ်လၢ 2023 န့ၣ်နီၤ အဝဲသ့ၣ်နီၤ ပယီၤသုးဒၣ်ဝဲန့ၣ်နီၤ ကဟံးန့ၢ် ကဟံးဃာ်ဝဲဒၣ်တၢ်စိတၢ်ကမီၤမ့ၢ်နီၤ တုၤဝဲဒၣ်လၢ 2023 နီၤ 2023 ဒီးအဝဲတဲဝဲဒၣ်လၢနီၤ ကမၤစ့ၢ်ကီးဝဲဒၣ်တၢ်ဃုထၢနီၤ ထံကီၢ်အဝဲန့ၣ် တၢ်အိၣ်သးတၢ်ဂၢၢ်တၢ်ကျၢၤမ့ၢ်အိၣ်န့ၣ် အဝဲကမၤဝဲဒၣ်တၢ်ဃုထၢနီၤ. အဃိသတးန့ၣ် ထံကီၢ်တၢ်ဂၢၢ်တၢ်ကျၢၤအိၣ်ကသ့ဧါနီၤ အိၣ်တသ့ဘၣ်. ဘၣ်မနုၤအဃိလဲၣ်နီၤ လၢလာ်လၢထါကီၢ်ပယီၤဒီဘ့ၣ်ဒၣ်ဝဲန့ၣ်နီၤ တၢ်ဒုးဝဲဒၣ် မင်းအောင်လှိုင် ပယီၤသုးမုၢ်ဝဲအံၤနီၤ. အဃိသတးန့ၣ် တဲဒၣ်လၢနီၤ တၢ်ဂၢၢ်တၢ်ကျၢၤနီၤ political stability နီၤ အဝဲန့ၣ် ထံရူၢ်ကီၢ်သဲးတၢ်ဂၢၢ်တၢ်ကျၢၤမ့ၢ်အိၣ်န့ၣ် အဝဲကမၤဝဲဒၣ်တၢ်ဃုထၢနီၤ. ဒီးဖဲအဆၢကတီၢ်ဝဲန့ၣ်န့ၣ်နီၤ တဲဒၣ်တၢ်လၢအကြၢးမၤဝဲန့ၣ်နီၤ ကတဲာ်ကတီၤဝဲဒၣ်တၢ်ဃုထၢဝဲန့ၣ်နီၤ ကတံာ်တာ်ဝဲဒၣ် 6 လါနီၤ 6 လါ. အဃိသတးန့ၣ်တဲဒၣ်နီၤ ဘၣ်ဃးဝဲဒၣ်လၢနီၤ တၢ်မၤဂၢၢ်မၤကျၢၤဝဲဒၣ်ထံကီၢ်န့ၣ် ပညိၣ်ဝဲဒၣ်လၢ 2023 န့ၣ်နီၤ မၤဝဲဒၣ်ကန့ၢ်လၢအတုၤ. အဃိသတးန့ၣ် လၢခီၣ်ထံးန့ၣ် ပယီၤသုးဒၣ်ဝဲဟံးန့ၢ်ဆူၣ်တၢ်စိကမီၤန့ၣ်နီၤ တဲဒၣ်လၢတနံၣ်နီၤ တဲဒၣ်လၢအဝဲန့ၣ် အဝဲကဟံးန့ၢ်ဝဲဒၣ်တၢ်စိကမီၤတနံၣ် ခီဖျိဝဲဒၣ်လၢနီၤ တၢ်ဃုထၢလၢတၢ်မၤဝဲဒၣ်လၢနီၤ 2020 အလၢာ်အဝဲန့ၣ်န့ၣ်နီၤ ပကတဲတၢ်လဲၣ် တဘၣ်ဝဲဒၣ်အဝဲသ့ၣ်သးဘၣ်. ဘၣ်မနုၤဃိလၢအဝဲသ့ၣ်ဆှၢဝဲဒၣ်နီၤ အဃိသတးန့ၣ် တူၢ်ဝဲဒၣ်တပှဲၤဘၣ် ဒီးအဝဲန့ၣ် ဟံးန့ၢ်ဆူၣ်ဝဲဒၣ်တၢ်စိကမီၤနီၤ ဒီးတဲဒၣ်ကဟံးန့ၢ်ဝဲဒၣ်စိကမီၤတနံၣ်လီၤနီၤ. ခဲခဲအံၤန့ၣ်နီၤ 2021 တကးဘၣ် 22 နီၤ တဲဒၣ်လၢ 23 နီၤ ဒီးလၢအပူၤကွံာ်နီၤ အဝဲန့ၣ် အပၢ်အဖုမနုၤမတၤန့ၣ်ဝ့နီၤ အဝဲန့ၣ် သန်းရွှေ မၤဝဲဒၣ်တမံၤဃီလီၤနီၤ. အဝဲသ့ၣ်ဟံးန့ၢ်ဆူၣ်တၢ်စိကမီၤန့ၣ် ထီဘိလီၤနီၤ. ဖဲလၢတၢ်ဃုထၢဝံၤန့ၣ် အဝဲသ့ၣ်ဆှၢ တူၢ်တပှဲၤဘၣ် ဟံးန့ၢ်ဆူၣ်တၢ်စိကမီၤနီၤ. အဃိသတးန့ၣ် မ့ၢ်ဘၣ်တဲလၢပှၤမုၢ်ဆ့ၣ်မုၢ်ဂီၤအကျိာ်န့ၣ် ပှၤသ့ၣ်တဖၣ်အံၤန့ၣ် အဒံချံတအိၣ်ဘၣ်နီၤ. အဆှၢန့ၣ် အတူၢ်ဝဲဒၣ်တပှဲၤဘၣ်အဃိန့ၣ် ဟံးန့ၢ်ဆူၣ်ဝဲဒၣ်တၢ်စိကမီၤ ဒီးတဲဒၣ်တနံၣ်လီၤ. ခဲအံၤန့ၣ် ကဲထီၣ်ဝဲဒၣ် 3 နံၣ်နီၤ, ကဲထီၣ်ဝဲဒၣ် 3 နံၣ်နီၤ. ဒီး မင်းအောင်လှိုင် တဝဲဒၣ်တဲဝဲဒၣ်မ့ၢ်နီၤ, ဒ်ခဲခဲအံၤန့ၣ်နီၤ တဲဒၣ်လၢအဝဲန့ၣ် ခီဖျိဝဲဒၣ်လၢနီၤ ပှၤတနီၤနီၤနီၤ ပှၤတနီၤနီၤဒၣ်ဝဲန့ၣ်နီၤ ထီဒါဝဲဒၣ်ပယီၤသုးမီၤစိရိၤနီၤ anti junta နီၤ ထီဒါဝဲဒၣ်ပယီၤသုးအဃိသတးန့ၣ်နီၤ ဒုးအိၣ်ထီၣ်ဝဲဒၣ် People Defense Force နီၤ PDF သ့ၣ်တဖၣ်နီၤ ဒီးအဝဲသ့ၣ်တဖၣ်သူဝဲဒၣ် COVID-19 လၢအမ့ၢ်ဝဲဒၣ်နီၤ ပကတဲတၢ်လဲၣ် ထံရူၢ်ကီၢ်သဲးတၢ်မၤနၢၤတဘိနီၤ အဝဲသ့ၣ်နီၤ ပာ်ဒ့ၣ်ပာ်ကမၣ်ဝဲဒၣ်ပှၤကမျၢၢ်နီၤ ဒီးတဲဒၣ်တၢ်သ့ၣ်တဖၣ်အံၤန့ၣ်နီၤ မၤဘၣ်ဒိဝဲဒၣ် ပှၤထံဖိကီၢ်ဖိအတၢ်အိၣ်မူ ဒီးမၤဟးဂီၤဝဲဒၣ်ပှၤထံဖိကီၢ်ဖိအဟံၣ်အဃီသ့ၣ်နီၤ အတၢ်အိၣ်တၢ်ယၢၤသ့ၣ်တဖၣ်နီၤ ဒီးတဲဒၣ်နီၤ NLD မ့ၢ်ဂ့ၤ NLD မ့ၢ်ဂ့ၤ ဒီးအဝဲန့ၣ် PDF သ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်န့ၣ်နီၤ မ့ၢ်ဝဲဒၣ်ပှၤလၢ အမၤဝဲဒၣ်တၢ်စုဆူၣ်ခီၣ်တကးနီၤ အမၤဝဲဒၣ်တၢ်စုဆူၣ်ခီၣ်တကး ဒီးပယီၤသုးဒၣ်ဝဲန့ၣ်နီၤ တဲဒၣ်လၢ NLD စ့ၢ်ကီးနီၤ မ့ၢ်ဝဲဒၣ်ပှၤမၤတၢ်စုဆူၣ်ခီၣ်တကး တအဲၣ်ဒိးဘှါရှဲဝဲဒၣ်ထံရူၢ်ကီၢ်သဲးတၢ်ဂ့ၢ်လၢတၢ်မုာ်တၢ်ခုၣ်ဘၣ်နီၤ ဒီးဆူညါတခါတဲဒၣ်ဒ်လဲၣ်နီၤ တဲဒၣ်လၢနီၤ တၢ်ကစီၣ်သန့သ့ၣ်တဖၣ်စ့ၢ်ကီးရၤလီၤဝဲဒၣ်တၢ်ကစီၣ်လၢအတမ့ၢ်တတီနီၤ ပာ်ဃုာ်စ့ၢ်ကီးဝဲဒၣ်လၢနီၤ အဝဲန့ၣ်တၢ်ဆဲးကသံၣ်ဒီသဒၢအဂ့ၢ်လၢအတမ့ၢ်တတီနီၤ မ့ၢ်ဝံၤန့ၣ်နီၤ ဘၣ်ဃးဝဲဒၣ်လၢအဝဲန့ၣ်တၢ်ပတုာ်ဝဲဒၣ် တၢ်တ့ထီၣ်ဝဲဒၣ် oxygen အစဲးဖီကဟၣ်ဒ်န့ၣ်သ့ၣ်တဖၣ်နီၤ ဒီးမ့ၢ် online တဲဝဲဒၣ်လၢနီၤ ပယီၤသုးမုၢ်ဒၣ်ဝဲန့ၣ်နီၤ ကစဲးမၤဝဲဒၣ်ဒ် Nationwide Ceasefire Agreement NCA တၢ်သိၣ်တၢ်သီတၢ်ဘျၢအသိး ဒီး အဝဲန့ၣ်ကမၢဝဲဒၣ်နီၤ ကလုာ်ဒူၣ်စိာ်တၢ်စုကဝဲၤသ့ၣ်တဖၣ် ကပတုာ်ဝဲဒၣ်တၢ်ခးနီၤ မ့ၢ်ဝံၤန့ၣ် ကသူၣ်ထီၣ်ဝဲဒၣ်နီၤ ဘီမုၢ်စၢဖှိၣ် union မ့ၢ်နီၤ union စံးတၢ်န့ၣ်နီၤ ဘီမုၢ်စၢဖှိၣ်နီၤ စံးတၢ်န့ၣ် ကလုာ်ဒူၣ်ခဲလၢာ်နီၤ လၢတၢ်ဃူတၢ်ဖိး ကဒုးအိၣ်ထီၣ်ဝဲဒၣ် federalism လၢ NCA အဖီလာ်ဒီးတဲဝဲဒၣ် အဃိသတးန့ၣ်နီၤ သုနၢ်ဟူနီၤ NCA အဖီလာ်ဒီးနီၤ အဃိသတးန့ၣ် ပှၤလၢအမၤသံမၤဝီတၢ်အါကတၢၢ် ပှၤလၢအမၤတၢထီၣ်တၢလီၤတၢ်နီၤ မၤသံနီၤ ပှၤဖိဒံဖိသၣ်သူၣ်က့သးပှၢ်နီၤ ဒီးအဝဲန့ၣ် ဒိၣ်ကတၢၢ်ဝဲအံၤန့ၣ်နီၤ တဲလၢအဲၣ်ဒိးဝဲဒၣ်တၢ်မုာ်တၢ်ခုၣ်နီၤ ဒီးကလဲၤဝဲဒၣ် NCA အကျဲန့ၣ်နီၤ ပကတဲပာ်မးလၢ DOG လီၤနီၤ ပကတဲပာ်မးလၢ DOG လီၤနီၤ ဒီးဘၣ်ဃးဝဲဒၣ်လၢနီၤ ပယီၤသုးဒၣ်ဝဲကမၤဝဲဒၣ်နီၤ တၢ်ဃုထၢဝဲအံၤန့ၣ်နီၤ အမဲရကၤ ဝဲန့ၣ် ပှၤဘၣ်မူဘၣ်ဒါနီၤ လၢတၢ်ဟ့ၣ်အီၤမူဒါလၢဘၣ်ဃးဝဲဒၣ်လၢကီၢ်ပယီၤနီၤ ထံရူၢ်ကီၢ်သဲးအဂ့ၢ်နီၤ လၢအဝဲ ကဘၣ်ပှ့ၤတဲတၢ်လဲၣ် ဘှါရှဲန့ၣ်နီၤ Antony Blinken ဒၣ်ဝဲနီၤ လၢအမ့ၢ်ဒၣ်အမဲရကၤဝဲန့ၣ် မီၤသီတဂၤ ဒီးအဝဲဒၣ်ဝဲနီၤ တဲဒၣ်လၢနီၤ တၢ်ကမၤဝဲဒၣ်တၢ်ဃုထၢဝဲအံၤန့ၣ် အဝဲတဘၣ်သးဘၣ်နီၤ ဒီးတတူၢ်လိာ်ဝဲဘၣ်နီၤ ဘၣ်မနုၤဃိလဲၣ်နီၤ တၢ်ဃုထၢဒၣ်ဝဲန့ၣ် တၢ်မၤဝဲဒၣ်ဝံၤလံ ဒီး NLD ဒၣ်ဝဲနၢၤဝဲဒၣ်တၢ်ဃုထၢလံ ဒီးပယီၤသုးဒၣ်ဝဲန့ၣ်နီၤ တဘၣ်သးဝဲဘၣ်အဃိန့ၣ်နီၤ အဝဲသ့ၣ်တဖၣ်န့ၣ်နီၤ မၤတၢထီၣ်တၢလီၤတၢ် ပူထီၣ်ပူထီၣ်လီထီၣ်တၢ်နီၤ ဒီးဒုးအိၣ်ထီၣ်ဝဲဒၣ်အကစၢ်ဝဲန့ၣ် အတၢ်ဘျၢနီၤ ဒီးမၤဖဲအသးနီၤ အဃိသတးန့ၣ်နီၤ Antony Blinken ဒၣ်ဝဲနီၤ ပာ်ဖျါထီၣ်ဝဲဒၣ်ကလုာ်ဒီးထီဒါဝဲဒၣ်နီၤ ပယီၤသုးအတၢ်မၤဝဲဆူၣ်ဆူၣ်ကိၢ်ကိၢ်န့ၣ်လီၤနီၤ အဃိသတးန့ၣ်နီၤ အဝဲန့ၣ် တဲလၢဟံၣ်သီပူၤလံဧါမ့ၢ်နီၤ အဝဲန့ၣ် နကွၢ်ယ background တခါအဃးကဲနီၤ နာ်က့အဝဲန့ၣ် တနွံယဲၢ်နွံကတၢၢ် ယကပာ်ထီၣ်ယနီၣ်တယာ်တဘ့ၣ်နီၤ အဃိသတးန့ၣ် ပမ့ၢ်ကွၢ်လၢယံၤဒုးကဖျါလီၤ. နၤလၢအဂ့ၤနီၤ နၤလၢအဂ့ၤကိးဂၤဒဲး. Okay နီၤ ဒီးပကလဲၤဒၣ်လၢတၢ်ကစီၣ်လၢခံကတၢၢ်တခါလၢအမ့ၢ်ဝဲဒၣ်နီၤ ထံဒိၣ်ကီၢ်လဲၢ်တၢ်ကစီၣ်နီၤ လၢအလီၤဆီနီၤ ဒီးမ့ၣ်အူအီၣ်တၢ်လၢနီၤ အဝဲန့ၣ် Greece ကီၢ်ဟ့လ့ၣ်အဂ့ၢ်နီၤ အဃိသတးန့ၣ် အိၣ်ခိးဒိကနၣ်ဝဲဒၣ်တၢ်ကစီၣ်ဝဲန့ၣ် တဘၣ်သးပ့ၤနီၣ်ဟ့ၣ်ဂံၢ်ဘါယၤလၢ thumbs up တဂ့ၤ ကွဲးလီၤဒၣ် comment, subscribe စ့ၢ်ကီးဝဲဒၣ်လၢ channel ဖီလာ်န့ၣ်တက့ၢ်နီၤ အိၣ်ခိးဒိကနၣ်တၢ်ကစီၣ်ဆူညါ.